ကဲ, ဝဲနံၤနၤဟါလၢဂီၤဒဲးနီၤ ကဲ ထံၣ်လိာ်သးဒီး ယၤပူၤသ့မး ကဲကဲနီၤ ဝဲန့ၣ်နီၤ ကဲ, you already know man, ကဲ, မ့ၢ်စဲးမံၤဧါ, မ့ၢ်စဲးဒီး, ယမံၤမ့ၢ်ဘီအဲၣ်မး, ကဲ, အညါလၢပတြီသးလၢ ခွံယဲၢ်ကဲမး, ခွံယဲၢ်ကဲ, ခွံယဲၢ်ကဲ, ကဲ ဝဲန့ၣ်ခွံယဲၢ်ကဲ ကဲမး ကဲ, ယမံၤမ့ၢ်နဲၣ်လ့မး, နဲၣ်လ့နီၤ ကဲ, ကဲ, ထံဖံလီၤမး, ထံဖံလီၤနီၤ, ကဲ တဟါညါအံၤန့ၣ် တၢ်ဟူးတၢ်ဂဲၤလီၤဆီပကရ့ၣ် တၢ်သးဝံၣ်တယုၢ်, ကဲ တၢ်သးဝံၣ်တယုၢ်န့ၣ် ကမ့ၢ်ဝဲဒၣ်မတၤလဲၣ်, စီၤဘဲး, စီၤဘဲးန့ၣ်နီၤ ဝဲန့ၣ် ကဲ လၢပူၤမ့ၢ်ဧါ, ကဲ ဘၣ်ဆၣ်ဒီးပတနၢ်ပၢၢ်ဖုၣ်ဘၣ်, နာ်က့ပကကနၣ် နာ်က့ပကနၣ်တၢ်သးဝံၣ်မုာ်မးနီၤ, နၢ်ပၢၢ်သ့ၣ်ကနၣ်မုာ်လီၤ, တၢ်သးဝံၣ်အဖိသ့ၣ်မးန့ၣ် ကဲဝဲဒ် ဒ်ဖိတဂၤဒ်အဝဲနၢ်ပၢၢ်ကဲဝဲတၢ်န့ၣ် နၢ်ပၢၢ်ကဲလၢအီၤနီၤ တၢ်သးဝံၣ်ဒ်နီၤသ့ၣ်နီၤ, ကဲ စးလီၤ, ကဲ ကနၣ်ယၤဒ်, ကဲ ပစးလီၤနီၤ. MD, Mayday မး, ကဲ ကဲ ကဲန့ၣ် အဝဲ စီၤဘဲးန့ၣ် မံၤဖျၢၣ်လီၤမ့ၢ်ဧါ, အမ့ၢ်တၢ်ဖိဖးအါညါ ကဲ ကဲ စီၤဘဲးန့ၣ် တၢ်ဖိဖးအါညါ မ်နသးလၢအ့နီၣ် ယယူၤနမ့ၢ်ယသ့ယါလီၤ. တၢ်ကဲတဲယၤလီၤ တဲယၤလီၤ, ကဲ တၢ်ကဲတဲယၤလီၤ, အတဲဝဲဒၣ်တမုာ်ဘၣ်နသးလီၤမး, ကွၢ်နမဲာ်သၣ်န့ၣ်သ့ၣ်ညါလီၤ, မ်နသးလၢ, အဝဲန့ၣ်, ဝဲဒၣ်ဒီး, ကဲ ကဲဝဲနီၤ အဝဲတဲဝဲ ပူၤစၢ်သိး ကွၢ်နမဲာ်န့ၣ် တယာ်ဘၣ်လီၤမး တၢ်ဘၣ်နၢ်တမုာ်လၢၤဘၣ်မး ပူၤစၢ်သိး လီၤဂာ်လၢပာ်တၢ်တီၢ်ဒီးယၤဘျဲလံ, ပူၤစၢ် ယယိၤမဲာ်ဖျိးဆှီမ့ၢ်ဖျိးငိ ယဂဲၤဘျါလီၤအီၤ. ကဲ, ယၤန့ၣ်မ့ၢ်ပှၤဖှီၣ်ဖိမး, ယမ့ၢ်ပှၤဖှီၣ်ဖိ, ဒ်သိးပှၤကညီန့ၣ် ယဂံၢ်ယဘါတအိၣ်ဘၣ်မး, ဒ်သိးပှၤဂၤစ့အိၣ်အသိးန့ၣ် ယၤန့ၣ် ဒ်သိးယစ့တအိၣ်ဘၣ်, ယမ့ၢ်ပှၤဖှီၣ်ဖိလီၤမး, အထီၣ်ဃဲလၢဆူလီၤအီၤ မ့ၢ်ခူၣ်ဘၣ်နၤ နဂၤဃံခွါယၤလၢယၤနီၤ, နအ့ၣ်မလံယမၤဘီထီ ကဘ့ၣ်မဆူၣ်နသးမၤဘီ မှဲမ့ၢ်တစးဒ်ခွါသီနချီမၤသး, ဂၢၢ်ထဲနပလၢ မီလၢမ့ၢ်ဆှီလၢမ့ၢ်ခူၣ်လီၤခူၣ်လီၤထိးသးလၢမၤ, မၤအီၣ်သံအနီၢ်နလၢဂၤလီၤယဆိကျိသး, မ့ၢ်ထိးက့ၤဘိနၤမ့ၢ်နံၤအ့ယမ့ၢ်ထံယွၤ, ဝံပာ်နီၣ်လဲယလၢဂၤအတၢ်ဒိၣ်တီခါသး ဖျိလၢယအဲၣ်ခိၣ်ဘၣ်လီၤဖး ယဘၣ်ယဲၢ်ဆါ ယစမါအိၣ်ဒီးလဲၤသမၢယိၤခွါ, နဖိမ့ၢ်ယီၤလၢနယိၤဖုအ့ တဆီကဲခိၣ်ကဘ့ၣ်ယတၢ်, စအဲၣ်မ့ၢ် အိၣ်ယသးယထိကဆီတနၤမ့ၢ် ယအဲၣ်နၤ နဘၣ်ကဲယၤအံၤ ပှၤလိၤလီၤ ပှၤလိၤဘၣ်ဟးလံဘၣ်, ဝဲယၤအံၤနၢ်ပၢၢ်တကဲဘၣ် ကဲစးလီၤလၢဖဲမုၢ်ကတုၤလၢကဲအဝဲတဲတဲယၤလီၤဒီး, တိၢ်နီၣ်တဘၣ်လၢၤဘၣ်, ထီတလၢနီၤ, တိၢ်နီၣ် ဘၣ်တကဲနတဲဝဲဒ်မးန့ၣ်, တိၢ်နီၣ်ဘၣ်, ဒီးထီတဃၣ်ညါအံၤ, ပစး ကဲမ့ၢ်န့ၣ် ပကွၢ်ပကစဲးလဲၣ်နီၤ ကစဲးလဲၣ် ပကွၢ်တကၢၢ်ကၢၢ်မး, ယမှဲဖျိဆှီကဲဆှီခိၣ်လီၤသိဆၢ ယစဲးဖျိထဲဆူယဒါကွံာ်မ့ၢ် ကဲနတဲပျးတၢ်က့ၤဒ်, နၢ်တပၢၢ်အီၤမး, က့ၤကွၢ်လၢလီၢ်ခံက့ၤ, က့ၤကွၢ်လၢလီၢ်ခံက့ၤ ယအဲၣ်နၤယထူဃီ, မဒုးနၤယနီၢ်မှဲအ့ၣ်, ကဲ, အဝဲအဲၣ်အမုၢ်နီၢ်န့ၣ်, မ့ၢ်ထိၣ်တရီၤဒီးပှၤဟးဃၢၤန့ၣ်, အဝဲန့ၣ်ဒိၣ်ကတၢၢ်လီၤ, အဲၣ်ဒိးမ့ၢ်ဂ့ၤကတၢၢ်ဘၣ်, အဲၣ်ဒိးဖးဒိၣ်ယၤမး, မှဲဖျိဆှီကဲဆှီခိၣ်လီၤသိဆၢ ယစဲးဖျိထဲဆူယဒါကွံာ်မ့ၢ် ကဲ, ကဲပှၤဖှီၣ်ဖိယၤပူၤမး, လၢ, တၢ်လဲၣ်, ဒ်သိးတလၢပှဲၤဒၣ်မး, ပှၤက့ၤကၠီၤအမုၢ်နီၤသ့ၣ် ဘၣ်ကွၢ်ထွဲဝဲလီၤ. ကဲ, တၢ် ဘၣ်စူၤဘၣ်န့ၣ်, ခီလၢက့တအိၣ်ဘၣ်အဃိနီၤ, တၢ်ပှၤက့အိၣ်ဒီးမၤနၢၤအီၣ်ဖးဘိဧါ. ယမွဲနၤယကွၢ်ဒိၣ်သိဖံနလံၤပီန့ၣ်, ယမ့ၢ်နၤကွၢ်ယကဲနၤလဲၣ်, နၤယကွၢ်န့ၣ် ကဲဒ်သိး နရၤ, နရၤလဲၣ်, နရၤကစီၤပၤမး, ကစၢ်န့ၢ်အဝဲလၢ မူခိၣ်န့ၣ်တန့ၢ်ဘၣ်မး, မ့ၢ်နရၤကစီၤပၤ ယစၢ်န့ၢ်အဝဲန့ၣ်, နမ့ၢ်ပၢၢ်ဒီး ကနၣ်မုာ်မး, နပၢၢ်ဝဲမုာ်မးန့ၣ်မး, လၢနရၤကစီၤပၤ, နရၤကစီၤပၤန့ၣ်, ကဲအဝဲန့ၣ် တၢ်သးဝံၣ်တယုၢ်ဒ်အံၤဖီ အခီပညီဘၣ်ထီၣ်လံ, အခီပညီဘၣ်ထီၣ်လံနီၤ, အဝဲန့ၣ်နီၤ, ဝဲန့ၣ် ကဲစဲလဲၣ်, ကဲစဲလဲၣ်. ဘၣ်ဒိဖးန့ၣ်, ဘၣ်ဒိလံ, ဘၣ်ဒိလံ, က့ၤနီၣ်ဘၣ်ဒဲလီၤ, သးမ့ၢ်ဘၣ်ဒိက့ၤနီၣ်ဘၣ်ယၤဒဲးလီၤ, ပျဲလီၤ, ယိၤဒုးလီၤယၤဖိ ယအၢဂီၤလၢအအိၣ်လၢဘၣ်. ကဲ အယိၣ်ဒူန့ၣ် ဒ်သိးထံကျါန့ၣ်, ပှၤမ့ၢ်လဲၤယီၣ်ဘၣ်သ့ၣ် အကဒူထီၣ်မ့ၢ်ဧါ, အကဒူအလၢာ်လံမး, အလီၢ်အဂီၢ်တအိၣ်လၢၤဘၣ်မး, ထံန့ၣ်ကဒူထီၣ်လၢာ်လံ, လၢထံလၢအဂီၢ်န့ၣ် တအိၣ်လၢၤဘၣ်, မ့ၢ်တမုၢ်ဂၤန့ၣ်ဒ် တမုၢ်ဂၤန့ၣ် တမ့ၢ်ညါမး ဆိကမိၣ်ဒီး တၢ်မုၢ်ဂၤန့ၣ်ဒ်သိး အဲၣ်ဒိးတဲဝဲဒ် အဲၣ်ဒိးတဲဝဲလၢတၢ်မုၢ်လၢ်လၢအဂီၢ်တအိၣ်လၢၤဘၣ်, တၢ်မုၢ်လၢ်လၢအဂီၢ်ကၠီၤ, ကဲပစဲးလဲၤမ့ၢ်ကဲ လီထီယၤဖိယၤပူၤအီၤစၢခူဘၣ်, လီထီဒုးဘၣ်တဲဒ်သိး လီၤပှ့ၤလံမး, ညၣ်ဖိဝါန့ၣ် အိၣ်လၢထံကျါန့ၣ် တၢ်ကိၢ်ဘၣ်ဝဲဒ်သိး မဖိနစူနနဲ ထဲဒံးခီယၤသး နယူၤထဲလဲၣ် ဝဲဒီးကျိ, တၢ်န့ၣ် တလဲၣ် ကဖီၣ်နစု နယီၢ်တ့ၢ်ဒီးခီၣ်ညါသးယါန့ၣ်, ယၤတဘၣ်ယၤဒီး က့ၤနၢ်ထံတဂီၢ်လီၤ, ပှၤတၢ်သးဝံၣ်ခီပညီ ပှၤလ့ကနၣ်မးတပၢၢ်နီတဘျီဘၣ်, ဘၣ်ကလဲၤလဲၤ မဖိနစူနနဲ ထဲဒံးခီယၤသး နယူၤထဲလဲၣ် ဝဲဒီးကျိ, ကဖီၣ်နစုန့ၣ် နနဲၣ်ကဒါလၢခီညါသးမး, ခွါဒၣ် ဆှီသံမးဘၣ်အံၤန့ၣ် ယဘၣ်ထုးဆါလီၤဘၣ်, မလီၤသးဘ့ၣ်သံလဲၣ်, မခဲသးဘ့ၣ်သံလဲၣ်, သ့ၣ်မုၢ်န့ၣ် ကထုးထါဒ် နဒံးခွါသီနဆဲးလီၤကွံာ်, သ့ၣ်မုၢ်နံၤန့ၣ်, သ့ၣ်မုၢ်နံၤန့ၣ်, နပိာ်ခွါသ့ၣ် ဆ့ကၤလီၤ ဆ့ကၤလီၤဘ့ၣ်ဒ်န့ၣ်, အဝဲန့ၣ်ပကွၢ်ဝဲကဲဂၤန့ၣ်, နမၤနၢၤဝဲအမူ, မထုးဒၣ်ဝဲမ့ၢ်နသးမီသိ, ယသးဆါန့ၣ်လံလၢမ့ၢ်အဘ့ၣ်သးနီၢ်နမနံၤသိ ကသးပ့ၤနီၣ်သးမး, နပၢၢ်နပၢၢ်ကဲ, ကဲလဲၤလီၤသးလီၤဝဲန့ၣ်န့ၣ် ကနၣ်မုာ်မးတယာ်လၢခီပညီဘၣ်, ယလၢခိမဆါဝဲနယူၤထဲဒ် တၢ်သီမီထဲနလူၤကွံာ်, နဖံးခွဲးလီၤယၤဖိယအဂီၢ်အိၣ်ထီၣ်လံ, တၢ်လဲၤလီၤလၢ နပၢၢ်ကဲကဲ, လၢယဂီၢ်တအိၣ်လၢၤဘၣ်, အဟ့ၣ်လီၤဝဲဒၣ်လၢ, က့ၤဟ့ၣ်လီၤဖီလၢယိၤ, တၢ်အဲၣ်န့ၣ်, အဟ့ၣ်လီၤဝဲဒၣ်တၢ်ပိာ်ခွါန့ၣ်လၢာ်လံမး လၢအဂီၢ်န့ၣ် လၢ စလဲၤခွါဂီၢ်တအိၣ်လၢၤဘၣ်, တၢ်အဲၣ်, တၢ်အဲၣ်, တၢ်အဲၣ်န့ၣ် ပစးသိးအဟ့ၣ်လီၤက့ၤလၢတၢ်ပိာ်ခွါ, လၢဝဲဂီၢ်တအိၣ်လၢၤဘၣ်, အန့ၣ်လံန့ၣ် တနၢ်ပၢၢ်ယဲၢ်နီၤ, တၢ်လဲၤကဲလဲၣ်, ခွံယဲၢ်ကဲ, ယဲၢ်ကဲနၢ်ပၢၢ်လၢ, ကဲကဲလၢ, နလၢအဲၣ်ယမါ, အသီခါနအဲၣ်မးန့ၣ်, ယၤဘၣ် သီခါ ဘၣ်မနုၤနအဲၣ်ယၤလဲၣ်. မ့ၢ်က့ၤတၢ်နအဲၣ်ယၤဘၣ် သီခါနအဲၣ်မးနဖးလီၤ. ယသံယအိၣ်န့ၣ် ယသးဆံးယဆှီသံမးလၢပှဲၤ နကျိထီၣ်ခွါယခဲ ယဖုကီၢ်ဂီၤသးလၢက့ၤ နကျိထီၣ်ခွါယခါ ယဖုကီၢ်ဂီၤလၢကဲမး အပျုၢ်ဟီၣ်ကဲလၢၤဘၣ်မး အဝဲပျုၢ်ဟီၣ်ကဲ အပာ်တီၢ်ဝဲတၢ်ပိာ်ခွါန့ၣ် တၢ်ပိာ်ခွါ ဘျုးထီၣ်ဘျီန့ၣ် အဟီၣ်ကဲလၢၤ ဝဲ ဝဲန့ၣ်နီၤ မၤဘၣ်ယဲဝဲ တနၤယၤဝဲ ပမၤမဲာ်သး သူၣ်ဘၣ်ဖးန့ၢ်လီၤဝဲ မထီၣ်ဘၣ်မ့ၢ်သိးလၢစိမိၣ် ယအဲၣ်မးဘၣ်နစဲး နမၤနၢၤဝဲဖိ ယအဲၣ်နခါယိာ် လၢန့ၣ်မိၢ်သးနီၢ်နအဲၣ်နံၤခိၣ် နၢ်ပၢၢ်ဘၣ် မသးနီၢ်နအံၤနံၤခိၣ် သီသီတဲယလီၤ ခွံယဲၢ်တဘၣ်လၢၤဘၣ်နၤ ခွံယဲၢ်တဘၣ်လၢၤဘၣ် ဒ်ဖးနးဒ်ဝဲ နစ့ပၠးကဲ လၢန့ၣ်နီၢ်မသးနီၢ်နအံၤနံၤခိၣ် လၢန့ၣ်မိၢ်သးနီၢ်နအံၤနံၤခိၣ် မ့ၢ်တနံၤလၢ အသးပ့ၤနီၣ်ဝဲမ့ၢ်န့ၢ်ကကမး ဆိကမိၣ်န့ၣ်ကဘၣ်ယဲၢ်မး ယတဲန့ၣ် ပစဲကမ့ၢ် နမထိၣ်ထဲနီၣ်ဘျီဒၣ် ကဘ့ၣ်ယမ့ၢ်ထံလီၤသိး ယမၤဒ်သိးယမဲာ်ထံလီၤ ဝဲဒၣ်ခါဒီး တၢ်ဆိၣ်ဂ့ၤမး တၢ်ဆိၣ်ဂ့ၤမးမး ဘၣ်ဒိဘၣ်တဲ တၢ်မ့ၢ်ဖးပူၤနီၤ ဘၣ်ဒိဒီးကနၤ ဘၣ်ဒိနၢ်ပၢၢ်အဂၤ နလၢအဲၣ်ယမါ အသီခါနအဲၣ်မးလဲၣ် ယသံယအိၣ်န့ၣ် ယသးဆံးယဆှီလံအမါလၢမွဲ အဝဲနာ်က့သ့ၣ်အိၣ်လၢအသးယၤမး ဟးလီၤဖီၣ်တသ့ဘၣ်မးမ့ၢ်လီၤမး နကျိထီၣ်ခွါယခါ ယဖုကီၢ်ဂီၤလၢလၢက့ နကျိခွါတၢ်ခါ နကျိထီၣ်ခွါယခါ န့ၣ် လၢနတဲ နတၢၢ်ခွံယၤခါန့ၣ် ယပျဲန့ၣ် ယဟီမးတကဲလၢၤ Okay, okay, ကဲ မ့ၢ်န comment န့ၣ်လဲၣ် မထီၣ်ဘၣ်ဘ့ၣ်သိးလၢစိမိၣ် ယအဲၣ်မးဘၣ်နစဲး ကဲ မထီၣ်ဘၣ်ဘ့ၣ်သိး အဲၣ်မး ကဲ နၢ်ပၢၢ်ကလီၤ တူၢ်ဘၣ်ကသိး ယတၢ်အဲၣ်နၤလၢပှဲၤဘၣ် မ့ၢ်ဘၣ် မ့ၢ်ဘၣ် မထီၣ်ဘၣ်ဘ့ၣ်သိးလၢစိမိၣ် ယအဲၣ်မးဘၣ်နစဲး ဒ်သိး ယတူၢ်ဘၣ်ဒ်သိး ကလဲၣ်ဒ်သိး ယတၢ်အဲၣ်နၤမ့ၢ်တမ့ၢ်ဘၣ်မ့ၢ်ဧါ မ့ၢ်ဘၣ် က့ၤကွၢ်လၢခံကဲနီၤ မထီၣ်ဘၣ်ဘ့ၣ်သိးလၢ မထီၣ်ဘၣ်ဘ့ၣ်သိး ကတူၢ်ဘၣ် ကတူၢ်ဘၣ်ဒ်မးတဆိကမိၣ်မး အဲၣ် စံးဘျုးမး ကနကန အဲၣ်ဒိးသးဖးဒိၣ်မး ပှၤသးတၢ်တူၢ်ဘၣ်ကဲ ဝဲကအဲၣ်ဘၣ်အမုၣ်ကနီၤ တထဲမး တသ့ၣ်ညါမး တခါ ယအဲၣ်မးဘၣ်နစဲး နမၤနၢၤဝဲဖိ ယအဲၣ်နခါယိာ် လၢန့ၣ်မိၢ်သးနီၢ်နအဲၣ်နံၤခိၣ် ကဲ အတဲဒၣ်နမၤနၢၤဘၣ်စၢၤမး ဖဲအဲၣ်နၤခါန့ၣ်မး မုၢ်တနံၤန့ၣ် မုၢ်တနံၤန့ၣ် နတူၢ်ဘၣ်ဒၣ် ဒ်သိးသိးယၤ နမၤထီၣ်ထဲနီၣ်ဘျီဒၣ် ကဘ့ၣ်ယမ့ၢ်ထံလီၤသိး ဒီးစံးဘျုး နတူၢ်ဘၣ်ဒ်သိး နတူၢ်ဘၣ်ဒ်သိးဒ်မ့ၢ်ထံလီၤ နကတူၢ် နကတူၢ်တဘျီန့ၣ်မး ဒ်သိးအမဲာ်ထံလီၤန့ၣ်မး. ဒ်သိးယမဲာ်ထံလီၤ. ပှၤမ့ၢ်က့ၤဖးတ့ၢ်တၢ်အီၤ ကတူၢ်ဝဲဒ်သိးဝဲန့ၣ် တူၢ်ဝဲ. ဝဲခွံ နမၤထီၣ်ထဲနီၣ်ဘျီဒဲး ကဘ့ၣ်ယမဲာ်ထံလီၤသိး. ကဲ. ကဲ တၢ်သးဝံၣ်ယုၢ်ဒုး, တၢ်သးဝံၣ်ယုၢ်ဒုးကတၢၢ်လံ, ပဝဲနာ်က့ ကနၣ်ဖးမုာ်နာ်က့ တနၢ်ပၢၢ်ဘၣ်က့ၤ. ကနၣ်မုာ်လီၤ. ကဲ သးဘျၢ တၢ်သးဝံၣ်ယုၢ်ဒုး အဲၣ်ဒိးတဲဝဲပူၤစးသိး အအဲၣ်မုၣ်ကနီၤနီၤ, အဲၣ်မုၣ်ကနီၤဘျီဒုန့ၣ် ပူၤစးသိး အတၢ်တအိၣ်ဘၣ်, အတၢ်တအိၣ်ဘၣ်ဘျီန့ၣ် မုၣ်ကနီၤပာ်တ့ၢ်အီၤဘျီ မုၣ်ကနီၤလဲၤလၢအသီ, ကဲန့ၣ်န့ၣ် ကဲလီၤ. မုၣ်ကနီၤလဲၤလၢအသီန့ၣ်, မုၣ်ကနီၤတဂၤန့ၣ် ကဒီးအဝဲတူၢ်ဘၣ်အသးလီၤ, အဝဲန့ၣ်ကက့ၤတူၢ်ဘၣ်လၢခံကတၢၢ်န့ၣ်. OK, မ့ၢ်တန့ၣ် ကက့ၤတူၢ်ဘၣ်, OK နီၤ. တနၢ်ပၢၢ်နီၤ. OK, ကဲ မ့ၢ်ညါန့ၣ်န့ၣ် တၢ်သးဝံၣ်ယုၢ်ဒုးနီၤ ကနၣ်မုာ်မးနီၤ, အဝဲန့ၣ် စီၤဘဲး ဝဲန့ၣ် ဝဲလၢပူနီၤ, ပကညီပူအကျါန့ၣ် ဝဲခဲကဲန့ၣ် on the top နီၤ, တၢ်သးဝံၣ်ဒၣ်နီၤ, OK ဝဲန့ၣ်န့ၣ်, ကဲ စံးဘျုးဘၣ်ပှၤကိးထီၣ်ဖိကိးဒဲး, ထံၣ်လိာ်သးလၢခံ, peace.